တနံၤညါအံၤ ပကွဲမုာ်ဝဲဒၣ်သရၣ်ဒိၣ်လွဲဖီအသီတဘျီကဒီး, ဒီးသရၣ်ဒိၣ်ဒုးလီၤမၢ်ဖးယံာ်ညါနီၤ, သရၣ်ဒိၣ်နီၤ, အဝဲ ပတထံၣ်ဘၣ်ဖးယံာ်လံ, ဒီးကမျၢၢ်သ့ၣ်တဖၣ်သ့ၣ်နီၣ်ဘၣ်အီၤ, ယဲယၤနာ်က့သ့ၣ်နီၣ်ဘၣ်အီၤ, ခီဖျိလၢ တၢ်ဆူၣ်ချ့ဖီခိၣ် ယအိၣ်ဘှံးအိၣ်သါ တကဲးတမှဲး, အဃိန့ၣ် တနံၤညါန့ၣ် ယအဲၣ်ဒိးသံကွၢ်ဘၣ်ဃးလၢ အဝဲဒၣ်ပထံၣ်ဘၣ်ဒၣ်လၢ KNLA သုးက့အီၤမ့ၢ်နီၤ, လၢသုးက့တၢ ဒီးသုးက့ယဲၢ် ဒီးသုးက့ဃုထုးထီၣ်လံပာ်ဖျါတဘ့ၣ်အဖီခိၣ်လၢသရၣ် အနေနဲ့မ့ၢ်နီၤ, နထံၣ်ဒ်လဲၣ် မ့ၢ်တၢ်သူၣ်မံသးမုာ်စ့ၢ်ကီး ဒ်နမ့ၢ်ဝဲဒၣ် ကမျၢၢ်တဂၤလၢအဟူးဂဲၤတ့ၢ်လၢထံဆၢကီၢ်ဆၢတဂၤဖီခိၣ်မး. สวัสดีครับ နံၤလၢအဂ့ၤ နၤလၢအဂ့ၤ ဂီၤလၢအဂ့ၤ ယပှၤကလုာ်ယပုၢ်ယဝဲၢ်ကျၢၢ်ဃံဒီဘ့ၣ်ဒီး စံးဘျုးအက့ၤက့ၤကီးခုနီၤ လၢန interview စံးကွၢ်ယၤတဘျီဒီးနီၤ, ဆိချ့မ်ယွၤလၢအမူတဂၤ ကဆှၢပကီၢ်သူလ့ၤကန့ၢ်က့ၤတၢ်စံးဘျုးချ့ချ့နီၤ. အခုန့ၣ် ကးယၤဘၣ်ဃးလၢလ့ၣ်သုးက့ဃုဒ်သုးက့ယဲၢ်ထုးထီၣ်လ့ၣ်တဘ့ၣ်န့ၣ် လၢယဲၢ်တဂၤယဂီၢ်နီၤ ကဲတၢ်သးခုဖးဒိၣ်နီၤ, မိၢ်ပၢ်တၢ်မၤတဲတဲအံၤနီၤ, တၢ်အံၤဒုး ပမ့ၢ်ထံၣ်ဒ်သိး သုးက့ဃု သုးက့ယဲၢ်ထုးထီၣ်လ့ၣ်တဘ့ၣ်ကိးဂၤန့ၣ်ဒုး ဆိကမိၣ်လၢပတၢ်ပၢဆှၢဒုးကလီၤဖုၣ်ဝဲ, ဒီးပကန့ၢ်ဝဲချ့ထီၣ်, ဒီးပကတုၤလၢဖီတၢၣ်မ့ၢ်ချ့န့ၣ်လီၤ. ကဲတၢ်သးခုတဲတဲနီၤ, ယဘၣ်သးလၢသုးက့ကိးဘ့ၣ်ဒဲးထုးထီၣ်ဘၣ်စ့ၢ်ကီးပှၤပှၤအံၤမး, ဒီးပကသ့ၣ်ညါဆၢမး, အမိၢ်အဖါ ယိၤဧါ, ပှၤကညီဧါ, ကီၤလၤတီသူဧါဒီး ပကသ့ၣ်ညါအမိၢ်အဖါဆၢမး, လၢအပူၤကွံာ်န့ၣ် ဖးဃုာ်လိာ်သးအမံၤအမံၤဒီး လဲၤဘူးတံၢ်ဘူးထီဘူးတံၢ်ဘူးထီ, လၢတၢ်န့ၣ်အဃိ မ့ၢ်လၢယဲၢ်တၢ်ပရၢတဘ့ၣ်န့ၣ်ဒုး ကဲတၢ်သးခုလၢယဂီၢ်, ကဲတၢ်သူၣ်မံသးမံသးလၢယဂီၢ်လီၤ. ပကသ့ၣ်ညါနီၤဖးပှဲၤဖးက့ၤအဆၢနီၤ, လၢတၢ်န့ၣ်အဃိ ပဘၣ်စံးဘျုးက့ၤပမိၢ်ပပၢ်လၢ အထုးထီၣ်လ့ၣ် ဒီးသုးက့ခိၣ်သုးက့နၢ်လၢအထုးထီၣ်လ့ၣ်နီၤ, ခုနီၤ. မ့ၢ်သရၣ် ကဲကဲန့ၣ် ကမျၢၢ်သ့ၣ်တဖၣ် ဆၢနၢ်ဝံၤနကလုၢ်မး, ဒီးနလီၤမၢ်ဖးယံာ်ညါ နလဲၤဖဲလဲၣ်, ဒီးနကတဲဒုးသ့ၣ်ညါပှၤန တၢ်လီၤမၢ်တဘျီညါအံၤမး. မ့ၢ် ယဘၣ်သးတဲက့ၤယပုၢ်ယဝဲၢ်ဒ်အံၤနီၤ, တၢ်ဂၤတၢတမံၤ ယဘၣ်သးဝံသးစူၤက့ၤယမိၢ်ယပၢ်ယပုၢ်ယဝဲၢ်နီၤ, ယလီၤမၢ်လၢမဟါဘျီန့ၣ်ဒီးတၢ်ဂၤနီၤ ယလဲၤလီၤဂဲၤဟံၣ်စ့ၢ်ကီး သုးခိၣ်ဆံးလ့ၤအတၢ်ဃၢၤန့ၣ်, ဒီးယဟးက့ၤထီၣ်ဒီး ယဖိအီၤဘၣ် COVID ယမါအီၤဘၣ် COVID ယလံၢ်အီၤဘၣ် COVID ကိးဂၤဒီး ယဲဒီးပှၤမၢလၢယက့ၤပှီၤနီၤ, ပှၤကိးဝဲဒၣ် ဃီလၢဝၤ ယလဲၤအိၣ်လၢယဆံၣ်ဒဲးပူၤဒီး ချုၣ်တအိၣ်ဘၣ်နီၤ, 14 နံၤဟးက့ၤပၢၢ်ထီၣ်, ဃဲဒီးဒီး ယဟးက့ၤတုၤဒီး ဘါယွၤဒီး ဘါယွၤဃဲဃဲဒီး ယဆိကမိၣ်လၢယတစဘျ့လံဟိထီၣ်လံနီၤ, ယဖိဒိၣ်ဂၤဒီး အဝဲဘၣ် COVID တသ့ၣ်ညါလီၤသးက့ဒီးနီၤ, ဆ့ၣ်နီၤဒ်ယဖိဃုဖုကံဖုကိးယၤဃဲဒီး ဘါယွၤဝံၤဒီး မုၢ်ဟါလီၤတဲဝဲ တၢ်ဘၣ် COVID ဒီးတခွါန့ၣ် ဘၣ်ဒီး COVID ဒီး ယဘၣ်ကါတိၤဒီးနီၤ, န့ၣ်တနံၤညါ ယဟးက့ၤဘါယွၤလံ, လၢယတဘါယွၤလၢဆိဘါယွၤဖးဒိၣ်ဒံးဘၣ်, ပဘၣ် COVID ရၣ်နီၤ ကန့ၣ်န့ၣ်, တၢ်အိၣ်ဖှိၣ်န့ၣ်ဘၣ် COVID ဘူးကဖးဖီဃီနီၤ, တၢ်အိၣ်ဖှိၣ်တၢ်အိၣ် 600 700 န့ၣ် ဘၣ် COVID တစှၤဘၣ်နီၤ, ယဲဒီးတနံၤညါဒီး ယဘါယွၤလၢဒၢးပူၤ ဒီးယအိၣ်ကစီၤလၢ ဒၢးခိၣ်လီၢ်ပူၤလီၤနီၤ, ယဝံသးစူၤက့ၤယပုၢ်ယဝဲၢ်လၢပလီၤဖးညီအိၣ်ညီအသီ 10 ဘျဲၣ် 20, လၢတၢ်န့ၣ်အဃိန့ၣ် လီၤဖးနာ်က့ဒုး တၢ်ကစီၣ်ဒုးကနၣ်စ့ၢ်ကီးဘိလီၤနီၤ. ယဘၣ်သးဘိးဘၣ်က့ၤယပုၢ်ယဝဲၢ်လၢ ယရၤလီၤတၢ်ကစီၣ်လၢမူခိၣ်နွံဘၣ်ဒီးခိးကွၢ်လၢ်ဝဲဒၣ်နီၤ. ပတီၢ်ဒီးဟုသးအတဲ 3000 နီၤ, ယမိၢ်ယပၢ်ယပုၢ်ယဝဲၢ် လၢကီၢ်ချၢလၢကီၢ်ပူၤကိးဂၤဒဲးနီၤ. ဟုသးလၢပန့ၢ်အီၤလံန့ၣ်နီၤ, မဟါန့ၣ်န့ၣ် ပဆၢလီၤလံလၢ လၢကရၢဒိၣ်ဒဲးန့ၣ်အိၣ်ဆၢလီၤပာ်လံန့ၣ်န့ၣ် 595 တဲန့ၣ် တုၤလီၤလံနီၤ. တုၤလီၤလၢပဆၢလီၤလၢသုးခိၣ်နဒါကျါ ဒီးဒၢလၢ သုးက့ဃုကျါ ဒီးဒၢတၢ်ဒုးတၢ်ယၤအကျါနီၤ, ပတီၢ်ဒီး 3000 နီၤ. ဒီးမုၢ်ခီၣ်န့ၣ် အကဒိၣ်ဆဲးကျိးထီၣ်ယၤတဲဝဲဒၣ် ဟုသးဟဲလီၤဒီးလံနီၤ, ဒီးထဲဘၣ်က့ၤတကလီၢ်ဘျဲၣ် ကန့ၢ်ဒီးဟုသးလၢ တၢ်န့ၣ်ကထီၣ်လၢ 300 ဘျဲၣ် မး 400 ယတသ့ၣ်ညါဒံးဘၣ်နီၤ. လၢတၢ်န့ၣ်အဃိမ့ၢ်ထီၣ်ဘးတုၤလၢ 3000 ဘျီဒီး ယကတဲက့ၤယပုၢ်ယဝဲၢ်ဒ်အံၤနီၤ. အအိၣ်ဒီးယၤကျါအံၤန့ၣ် အအိၣ်ဖဲတုၤလၢယဒၢးကျါအံၤနီၤ, အ့ကျါန့ၣ်အိၣ်ဖဲအံၤန့ၣ် တဲ 80 ဘျဲၣ် ဆိကမိၣ် 80 ဘျဲၣ်လၢယကဆၢလီၤအံၤ သုးခိၣ်ဆံးလ့ၣ်နီၤ, ဒီးထဲအဝဲဒၣ်အိၣ်ဘူးဒီးယၤက့ၤတၢ် ယမ့ၢ်ဒၣ်ဆၢလီၤလၢမဲဆီးန့ၣ်ကယံၤကဲဒီး လၢမဲဆီးကျါဒီး ယကမၢလဲၤမၤန့ၣ်ဒီး ယဖုဖးဒိၣ် ဖုဒိၣ်လၢဆၣ်ဝါနီၤ, အ ကွၢ်ထွဲပှၤလၢ တၢ်ဂၤဖုကၠီၤစဲၣ်တၢ်, သုးခိၣ်မူဂဲၤတၢ်, သုးခိၣ်နဒါတၢ်, ဒီးလၢတၢ်ဟူးတၢ်ဂဲၤလၢန့ၣ်တပၤနီၤ, လၢတၢ်န့ၣ်အဃိ မ့ၢ်လၢဟဲတုၤယဒၢးကျါအိၣ်မးမးအိၣ်နီၤ, အိၣ်ဒီးအနီၤဖးဒူၣ်ဒူၣ်ဒံးနီၤ, ယကွၢ်အိၣ်ဒီးသုးခိၣ်မူဂဲၤဝဲတနီၤဒီး သုးခိၣ်ဘိးဘံၣ်ဝဲတနီၤ, ဒီးသုးခိၣ်စးအီဝဲတနီၤ, ကွၢ်ယဆိကမိၣ်အံၤဒူၣ်န့ၣ်ဒီး ယကနီၤဖးပၢဖးထံၣ်ဒီး သ့ၣ်ညါအံၤတၢ် ယဟူးထီၣ်ဟူးလီၤတသ့ဘၣ်ဒီး ယဟူးထီၣ်ဟူးလီၤမ့ၢ်သ့ခီန့ၣ်ဒီး ယကနၣ်တပၤ ယကကျဲၤဆိထံၣ်နီၤ, လၢတၢ်န့ၣ်အဃိ မ့ၢ်လၢဟုစးန့ၣ် အိၣ်တဒူၣ်ဒံးနီၤ, ပဆှၢဃီၤက့ၤခံပၤဒီးနီၤ, အဝဲတပၤန့ၣ် ပဆှၢဃီၤလၢသုးကရၢဒိၣ်ဒဲးန့ၣ်, ပစံးဘျုးက့ၤအကၠးဒိၣ်နီၤ, ကပျုၢ်က့ၤဆှးပှၤ, ကန့ၢ်န့ၣ် ယဆိကမိၣ်လၢအကၠးဒိၣ်စုပူၤန့ၣ် ဘူးကတုၤတကထိလံနီၤ, လၢတၢ်န့ၣ်အဃိန့ၣ်ဒီး အိၣ်ဒီးလၢယၤကျါအံၤဒီး 60 ဘျဲၣ်န့ၣ်, ခဲခဲဒီးအဟဲကျဲအိၣ်တဘိန့ၣ်နၤ ခုနၤ, လၢဟဲလၢတၢ်ဂၤဟုၣ် ပဝဲဒၣ် ပတီၤထီၣ်က့ၤကီၢ်သူလ့ၤ လၢ KTG ပူၤနီၤ, လၢယကၢ်အီၤမး ဟုစး ဟဲတနီၤလံဧါ, ယကၢ်လၢတၢ်ဂၤဟုၣ် သရၣ်ဖိလါ, သရၣ်ဖိလါဒီးကၢ်လၢဖး, ယကၢ်လၢဖးဒီးတဖီၣ်ဒီးယဖိ, ဒီးယလဲၤကၢ်ဒီးလၢ ကရၢ်နၢ်ထဖိ, ကရၢ်နၢ်ထဖိစးကကၢ်ဒီးပှၤလၢဖးထံၣ်ဒီးမး, ယကနၣ်ဒီးပှၤထံၣ်ဒီးမး အဝဲဒၣ်မၤယၤမး ဖျါဂၤန့ၣ် ယတသ့ၣ်ညါလီၤတံၢ်လီၤဆဲးဒၣ်မးမး, အဟဲပှဲၤတဲပှဲၤတဲဒီး ယရဲၣ်လီၤတသ့ဒံးဘၣ်နီၤ, မ့ၢ်တတဲလၢ မ့ၢ်လၢတၢ်ဂၤဟုၣ် ဟဲဒီးတၢ်ဂၤ လၢကရၢ်ဒိၣ်လၢန့ၣ် ဝံၤလံနီၤ, တၢ်န့ၣ်အဃိ ယစံးဘျုးက့ၤယပုၢ်ယဝဲၢ်ကိးဂၤနီၤ, ဟ့ၣ်အိၣ်အါဟ့ၣ်အါအိၣ် စှၤဟ့ၣ်စှၤဟ့ၣ်လီၤကိးဂၤ စံးဘျုးနၤတလၢာ်လၢၤဘၣ်, ပှၤဃုာ်ဒီးပှၤပှိၤလီၤနီၤ, အအိၣ်ဒီးလၢယစုပူၤအိၣ်တဒူၣ်ဒံးနီၤ, အအံၤလၢယတဲအီၤလၢဆၢလၢယစုတဂ့ၤနီၤ, ဆၢဃီၤလၢကရၢ်ဒိၣ်စုပူၤန့ၣ်, ဒီးအံၤဂၤအိၣ်လၢမဲၢ်လးနီၤ မဲၢ်ဟီၣ်စီၤနီၤ, အမံၤလၢကရၢ်မုၢ်ကၠးဒး ဒီး ဒီပုၢ်ဒီဝဲၢ်အမံၤလၢနီၢ်မုၣ်ဆၣ်ဂ့ၤမိၢ် ဒီးဒူဖိထၢဖိနီၤ, ခံမၢဃုပီၢ်, အံၤတိၢ်တဲဒၣ်ဟ့ၣ်လီၤဖုကၠီၤစဲၣ်နီၤ, ဟုစးပှ့ၤ ယဆိကမိၣ်လၢယတပှ့ၤ ဖုကၠီၤစဲၣ်ဟုစးဘၣ် တတိၢ် ယကလဲၤဟ့ၣ်လီၤလၢအငၢစိဒီးနီၤ, လၢစ့ဒီးနီၤ, အိၣ်ဒီးတဂၤဒီးတဲဝဲဒၣ်အံၤတိၢ်န့ၣ် တမၢတပီၢ် တဲဝဲဒၣ်နီၤ, တမၢတပီၢ်ဘၣ်လိၤလိၤန့ၣ်နီၤ, တဲဝဲအံၤတိၢ်န့ၣ် ပှ့ၤအံသၣ်လၢသုးက့ယဲၢ် ဝံသးစူၤနီၤ, ယဘၣ်သးတဲဘၣ်က့ၤ နမ့ၢ်နၢ်တၢ်ကစီၣ်အံၤန့ၣ် နစ့တမၢတပီၢ်တအိၣ်အံၤန့ၣ် အိၣ်လၢဒီးအံၤတနီၤနီၤ, ဟုစးလၢပကတီၢ်ထီၣ်လၢသုးက့ယဲၢ်န့ၣ် ပှဲၤထီၣ်လံနီၤ, လီၤဘျဲၣ်လံ, လၢတၢ်န့ၣ်အဃိ နစ့တအိၣ်ဒီး ယကပှ့ၤကညီဟုစးလၢသုးက့ဃုတၢ်နီၤ, အန့ၣ်ဒီးယစံးဘျုးက့ၤနသုကိးဂၤနီၤ, ဒီး ကစၢ်ယွၤကအိၣ်ဒီးနၤ ကဆိၣ်ဂ့ၤနၤ ကလဲၤနၤကိးဂၤနီၤ, ကန့ၢ်ပဟုစးဘူးပှဲၤလၢန့ၣ်နီၤ ဆၢကထိ, ဆိပဟုစးမ့ၢ်ပှဲၤထီၣ်ဆၢကထိလၢတၢ်မဲာ်ညါအဂီၢ်မ့ၢ်ဝံၤဒီး ပဂဲၤပျုၢ်ဒီးလၢသုးက့သၢ, သုးက့ယဲၢ်, သုးက့တၢ, သုးက့ခံအဂီၢ်ဒီးန့ၣ်, ခုဒီး အဝဲမ့ၢ်သရၣ် ဒီးပသ့ၣ်ညါဘၣ်ဝဲဒၣ်လၢ သုးက့ အဝဲသုးက့အဂၤစ့ၢ်ကီး နမၤစၢၤအံၤမ့ၢ်နီၤ, အဝဲဒၣ်ကဲကဲလၢ နမၤစၢၤဝဲဒၣ်ကမျၢၢ်လၢတၢ်ဃ့ၢ်မှံဟးဖျိးလၢ အဝဲတၢ်အီၣ်တၢ်အီမ့ၢ်ဂ့ၤ, ဒီးသုးမုၢ်ဒိၣ်တကပၤစ့ၢ်ကီးနဟူးဂဲၤစ့ၢ်ကီးန့ၣ် အဝဲသ့ၣ်အဂီၢ်အံၤ ဘၣ်မနုၤအဃိလဲၣ်, အဝဲနကတဲဒုးသ့ၣ်ညါစဲပၠးဝဲဒၣ်ကမျၢၢ်စဲစဲပျီပျီ, ဘၣ်မနုၤကနၢ်ပၢၢ်ထွဲဝဲအဂီၢ်မး, ဘၣ်မနုၤအဃိ နမၤစၢၤဃုာ်လၢအဝဲသုးမုၢ်ဒိၣ်တခါသ့ၣ်တဖၣ်လဲၣ်. မ့ၢ်ယဘၣ်သးတဲနၢ်ပၢၢ်ယပုၢ်ယဝဲၢ်ဒ်အံၤလီၤ. တၢ်ဂၤမ့ၢ်လၢ တၢ်ဆီၣ်ထွဲလၢပကဒုးဆူၣ်ထီၣ်က့ၤပဂံၢ်ပဘါ, ပတဲအီၤလၢ ပှၤလၢတၢ်မဲာ်ညါတၢ်ကျါန့ၣ် မ့ၢ်အန့ၣ်မ့ၢ်ဝဲဒၣ်ပှၤသုးခိၣ်တၢ်နီၤ ပတဲဖျါဒ်န့ၣ်နီၤ. အန့ၣ်ကျါန့ၣ် ကန့ၢ်ပတီၢ်ထီၣ်အတဲဆၢကထိ, မ့ၢ်လၢပှၤစံၣ်မူစံၣ်ဖျိးလၢန့ၣ်ဒီး ဟဲထီၣ်တဃီဒီးနီၤ. အန့ၣ်ကျါန့ၣ် ပကျဲၤလိာ်သးဒီးပှၤလၢပှၤကိးဝဲဒၣ် ဒ်လဲၣ် ဖံ ဖံဒ်လဲၣ်နၤ ဖံဒ်လဲၣ် ပှၤစံၣ်မူစံၣ်ဖျိးဒီး PDF အဝဲဒ်လဲၣ် PDF အန့ၣ်ကျါန့ၣ်တနီၤ, မ့ၢ်အန့ၣ်အဃိန့ၣ် ကန့ၢ်န့ၣ် မနၤန့ၣ် ပှၤဆှၢယၤတၢ်ကစီၣ်တဲလၢသုးက့ယဲၢ်န့ၣ် တဲဝဲဒၣ် ပှၤဘၣ်ကီဘၣ်ခဲ ပှၤစံၣ်မူစံၣ်ဖျိးန့ၣ် ကအိၣ်ညီလၢအဘျုးတကလးညါ တဲဝဲဒၣ်နီၤ, 50000 မး 80000, ယဆိကမိၣ်ဒီး ခ့မဟါဒီး ယကဘၣ်တီၣ်ထီၣ်ဒီးလီၤနီၤ. အဃဲခံဒူၣ်ဒူၣ်တဲလၢသုးက့သၢန့ၣ် တၢ်အိၣ်လၢ 3000 4000, သုးက့တၢန့ၣ် တၢ်အိၣ် 1000 ဘျဲၣ်တုၤလၢ 2000, အဃဲယဆိကမိၣ်အံၤဒိၣ်န့ၣ်ဒီး ယကဘၣ်ကတီၣ်ထီၣ်တီၣ်ထီၣ်ဒီးဒ်ယဂိၤမီၣ်တကိးဒီးနီၤ. အအံၤဒိၣ်န့ၣ်ဒီး ပကနီၤဖးခံပၤန့ၣ်, တၢ်တပၤန့ၣ်လၢပှၤဂဲၤပထံပကီၢ်ပှၤလဲၤလၢတၢ်မဲာ်ညါ, ပကိးလၢတၢ်ဂံၢ်တၢ်ဘါ အတၢ်အီၣ်တၢ်အီန့ၣ်မ့ၢ်နီၤ ပတီၣ်ထီၣ်ဒ်န့ၣ်နီၤ. အမ့ၢ်လၢအဝဲပာ်န့ၣ်ဒီး ပှၤစံၣ်မူစံၣ်ဖျိးအဂီၢ်, လၢတၢ်န့ၣ်အဃိန့ၣ်ဒီး ပှၤမၤစၢၤတၢ်န့ၣ်နီၤလီၤပှၤနီၤ. အံၤဒိၣ်န့ၣ်ပှၤစံၣ်မူစံၣ်ဖျိး, အံၤဒိၣ်န့ၣ်တၢ်မဲာ်ညါအဂီၢ်, အံၤ ယတိၢ်န့ၣ် ပှၤထံမုၢ်ထံဖျိးအံၤန့ၣ် တၢ်မဲာ်ညါအဂီၢ် အနီၢ်ပှၤကလဲၣ်ဒီး ပကျဲနၤကန့ၣ်နီၤ, မ့ၢ်လၢပှၤထံမုၢ်ထံဖျိးလၢသုးက့ဃုကျါန့ၣ် မဟါန့ၣ် တဲဝဲဒၣ်လၢ တၢ်အီၣ်တၢ်အီန့ၣ် လၢာ်လံ တဲဝဲဒၣ်နီၤ, တဲယၤကန့ၣ်နီၤ, ယဘၣ်တီၣ်ထီၣ်က့ၤဒီးမ့ၢ်ဝဲဒၣ်လၢသုးက့ယဲၢ် သုးက့သၢဒီးသုးက့တၢဒီးနီၤ, ဒီပုၢ်ဒီဝဲၢ်ဧၢ, ပတဲလၢတနံၣ်ညါအံၤန့ၣ် ပမ့ၢ်ဃုာ်ဒီးပကတုၤလၢဖီတၢၣ်လီၤနီၤ, လၢတၢ်န့ၣ်အဃိပကွၢ်လၢ Ukraine အတၢ်မၤဒ်န့ၣ် ပှၤဟ့ၣ်လီၤသးသံတဘျုးကထိလံနီၤ, ပဝဲဒၣ်ဒီး ဒီပုၢ်ဒီဝဲၢ် ပှၤအဲၣ်ထံအဲၣ်ကီၢ်ဒီး ပကွၢ်ဒီးအဒံၣ်အဒိၣ်ဒီး ပဝဲဒၣ်လၢကၠီၣ်တဲၣ်ကီၢ်မ့ၢ်ဂ့ၤ, ပဝဲဒၣ်လၢကီၢ်သူလ့ၤမ့ၢ်ဂ့ၤ, ကီၢ်ချၢမ့ၢ်ဂ့ၤ, ကီၢ်ပူၤမ့ၢ်ဂ့ၤဒီး ပကဃုာ်ဃုာ်လၢပဖီတၢၣ်န့ၣ်, ယဆိကမိၣ်အဒ်နၤကုနၤ ယဘၣ်သးထံၣ်ဘျုးက့ၤပှၤလၢ ကဲပမိၢ်ပပၢ်ဘၣ်ဂၤသးပှၢ်လံမး သးပှၢ်ဆၢထၢၣ်ထၢၣ်ဒံး, ပှၤတကျါအံၤဒီး ကစၢ်ယွၤကဆိၣ်ဂ့ၤယၤလၢ မၤအိၣ်ကၢအိၣ်ခိးတုၤလၢအထံၣ်ဘၣ်က့ၤတၢ်သဘျ့လၢကီၢ်သူလ့ၤ ကန့ၢ်က့ၤထံန့ၢ်က့ၤကီၢ်ကဆဲးထၢၣ်ထဲသိးတုၤသိး, ခံဒူၣ်ယထံၣ်ဘျုးက့ၤပှၤအိၣ်လၢတၢ်မဲာ်ညါ ပှၤဂဲၤတၢ်ဒုးဆူၣ်တၢ်စူၤကျါ တၢ်ယီၤကျါ တၢ်ကိၢ်ကျါ, အီၣ်လၢမဲာ်ခိၣ် မံလၢမဲာ်ခိၣ်, ပှၤကီၢ်သူလ့ၤအသုးတကျါအံၤ ကစၢ်ယွၤလၢအမူတဂၤ ကဆိၣ်ဂ့ၤနၤ ကမၤပှဲၤထီၣ်နတၢ်မုၢ်လၢ်ချ့ချ့လီၤနီၤ. အိၣ်ဒ့ဖိတချုး အိၣ်ဒ့မါတချုးဘၣ်, ယမ့ၢ်တဲယသးလီၤပထံၣ်ဒီးနီၤ, ယတဘၣ်လဲၣ် ပှၤကီၢ်သူလ့ၤအဖိခွါ ပှၤကညီခွါန့ၣ် အဲၣ်ဘၣ်ထံကီၢ်တကီၢ်လၢ်ဒ်ညီဒ်ညါနီၤ. ဆၢမံၤမံၤယထံၣ်ဘျုးပှၤဂီၢ်မုၢ်န့ၣ်, ထံၣ်ညါလၢညါပှၤဂဲၤဒၣ်ဝဲ ပအိၣ်ဒၣ်တၢ် ပအီၣ်ဒၣ်တၢ်, မ့မ့ၢ်ကန့ၢ်ပှၤဂီၢ်မုၢ်ပှၤဃုာ်ဒီးဃုာ်တဲာ်တဲာ်နီၤ. လၢတၢ်န့ၣ်အဃိ အိၣ်တီၢ်ဒုးက့ၤနီၤ, တၢ်ဃုာ်န့ၣ်တၢ်ကိးလီၤနီၤ. ပဝဲဒၣ်လၢကီၢ်သူလ့ၤဖိမ့ၢ်ဂ့ၤ, လၢကီၢ်ပယီၤမ့ၢ်ဂ့ၤ, လၢကီၢ်ကၠီၣ်တဲၣ်မ့ၢ်ဂ့ၤ, လီၤဆီဒၣ်တၢ်ပပုၢ်ပဝဲၢ် ပမိၢ်ပပၢ် ပနီၢ်ပကၠီ ဖိမုၣ်ဖိခွါလၢကီၢ်ချၢန့ၣ် အဂံၢ်ဘါဂ့ၤဒီးတၢ်ဆီၣ်ထွဲဟဲန့ၣ်နီၤ, ဘၣ်ဘျီပဃ့နၤတဘူၣ်လၢၤဘၣ်နီၤ. ပဃ့တဘူၣ်ဘၣ်ဒီး ပဘၣ်ဃ့တၢ်ကီတၢ်ယၤ လၢပပာ်သုးဖိအဂံၢ်ဘါကထီၣ်န့ၣ်န့ၣ်, လၢတၢ်န့ၣ်အဃိ ယထံၣ်ဘျုးက့ၤနသုတဲာ်တဲာ်နီၤ, လၢကလဲၣ် ပှၤကိးဝဲဒၣ်ထိၣ်ဒိၣ်ဒံဒိၣ်ထိၣ်ဆံးဒံဆံး, ယထံၣ်ဘျုးဒူၣ်ဒီးနၤကုနၤ လၢအဝဲဒၣ်ကွဲးပှၤတၢ်သူၣ်ဝံၣ်သးဆး ဒုးဆူၣ်ထီၣ်ပှၤသုးဖိအဂံၢ်ဘါ, ဒုးဆူၣ်ထီၣ်စ့ၢ်ကီးတၢ်ဂာ်ဟုၣ်ပှၤမၤတၢ်ကစီၣ်အဂံၢ်ဘါ, ဒုးဆူၣ်ထီၣ်စ့ၢ်ကီးပှၤဟ့ၣ်လီၤသးအဂံၢ်ဘါ, ယွၤကဆိၣ်ဂ့ၤပှၤန့ၣ်, ထံၣ်ဘျုးဒူၣ်ဒီးနီၤ လၢပှၤတၢ်ဂာ်ပှၤသူၣ်ဝံၣ်သးဆးတၢ်မ့ၢ်ဝံၤ ယထံၣ်ဘျုးပှၤလၢ အမၤတၢ်ကစီၣ်ကျါန့ၣ် ကိးမံၤကိးဂဲၤတၢ်ကီတၢ်ခဲ ကုၢ်ဒီးထံဃီ ပသ့ၣ်ညါထံဃီ, ကုၢ်ဒီးထံဃီ ပသ့ၣ်ညါထံဃီ, ပှၤတဒူၣ်ကစၢ်ယွၤကဆိၣ်ဂ့ၤပှၤန့ၣ် လၢအဝဲဟ့ၣ်လီၤသးလၢအဂံၢ်အဘါ တၢ်ကူၣ်ဘၣ်ကူၣ်သ့, ကစၢ်ယွၤကဆိၣ်ဂ့ၤအီၤလၢဂၤဖီတၢၣ်ကတုၤချ့ချ့လၢ ပကီၢ်သူလ့ၤကန့ၢ်က့ၤတၢ်မၤစၢၤနီၤ. ဒီးအိၣ်တမံၤဒီး ယဘၣ်သးတဲက့ၤယပုၢ်ယဝဲၢ်လၢတနံၤညါနီၤ, ယဂဲၤတၢ်အိၣ်တတိၢ်နၤ ပှၤယမိၢ်ယပၢ်ဒီး တဲဝဲဒၣ်ဒီး လိၣ်ဘၣ်တၢ်မၤနၢၤဒီး မၤဆူၣ်ဒီးကွၢ်ဂံၢ်စဲးမီဒီး ယဂဲၤလဲၤဂဲၤက့ၤအီၤ ယဲဒၣ်ယတီၢ်ဖျါဒီးယမံၤတအဲၣ်သ့ဘၣ်ဒီး ခုနၤယကဲကရၣ်ဒိၣ်, ယမၤလိာ်သီတဝီၤန့ၣ်ဒီး ယမၤအီၤဒုးယဂိၤမီၣ်တဂၤဒီး အဝဲမၤတၢ်စီၤကၠီ, မၤလဲၤမၤက့ၤဒီး အါတၢ်အံၤဒုး တၢ်ပှၤနၢ်ဘၣ်ပှၤဒီး တၢ်တူၢ်အံၤဒီး ယဘၣ်ကျဲးကစ့တဂၤလီၤ. တၢ်ဃၢမ့ၢ်တုၤလီၤဘၣ်န့ၣ်န့ၣ် မုၣ်ကနီၤတဘျုးဂၤဒီး ဟဲဃီၤကုဒီးပအိၣ်တီၢ်ဒီး တၢ်တူၢ်အံၤန့ၣ် ယကွၢ်ဘၣ်ဒီးလၢ ယဘၣ်သးပှၤမၤစၢၤယၤတဂၤဒီး တုၤန့ၣ်လီၤ တဲဘၣ်စ့လၢအဟဲနုာ်လၢယစုကျါန့ၣ်တၢ် ယဘၣ်ကျဲးက့ၤဒီး ယဂဲၤထံဂဲၤကီၢ် ယကဲမိၢ်ကဲပၢ်ဒီးနီၤ, ဃဲယဂဲၤဒီးလၢခံတဝီၤအံၤကျါန့ၣ် စၢၤဂၤ ပမၤလၢပကစၢ်စ့လဲၤလဲၤလီၤယဒူၣ်အံၤ, ဒီးထဲအစ့ဖးဒိၣ်ဖးလံၤခုနၤ တကဲကျဲဒံးဘၣ်, ဂဲၤဒီးဖဲအပူၤဂ့ၢ်မူခီခံလါန့ၣ် ဘီဒီးတကဲဒံးဘၣ်, ဒ်ဒီးယဂဲၤဒီးသုးခိၣ်ဆံၣ်လ့ၤတၢ်အံၤန့ၣ် ထီၣ်ဘးဒီး ဘူၣ်တုၤတလးလံနၤ တကဲထီၣ်ဒံးဘၣ်. လၢတၢ်န့ၣ်အဃိ ယဘၣ်သးတဲကအံၤနီၤ, ယဘၣ်သးတဲယပုၢ်ယဝဲၢ်လၢကၠီၣ်တဲၣ်ကီၢ်အံၤန့ၣ်နီၤ, ယပုၢ်ယဝဲၢ် ယခိၣ်ယနၢ်လၢကၠီၣ်တဲၣ်ကီၢ်လၢအကဲပလူၤခိၣ်မ့ၢ်ဂ့ၤ, ကဲသုးခိၣ်မ့ၢ်ဂ့ၤ, ကဲပဒိၣ်မ့ၢ်ဂ့ၤလၢ နမၤစ့ဖဲလဲၣ်ပာ်လဲၣ်န့ၣ်ဒီး မၤစၢၤတၢ်သးထံၣ်မး ဘၣ်ဃးတၢ်ဂံၢ်တၢ်ဘါအကျိၤဒိၣ်အံၤနီၤ. ယဲဒၣ်န့ၣ်န့ၣ် ယဆိကမိၣ်လၢ တၢ်ဒိၣ်အံၤန့ၣ်န့ၣ် ယဂဲၤတဘျီညါအံၤန့ၣ် အကဲထီၣ်သးဂံၢ်ဘါမ့ၢ်သ့ဘၣ်န့ၣ်န့ၣ် ယကဘၣ်ဂဲၤပျုၢ်က့ၤ ကီၢ်သူလ့ၤအစ့ဖဲအဟဲနုာ်ပစုကျါန့ၣ်ကဲဒီး ယကအိၣ်တီၢ်ခဲ ယကမၢပှၤလၢအမၤစ့ မၤကထံၣ်ဒၣ်. တနံၣ်ဒီး ယမၢဒီးယဖိဒိၣ်တဂၤနီၤ, ယဖိဒိၣ်အဲၣ်ဘူးဒီးဝဲဒၣ်န့ၣ်ဒီး ဒီးပှၤကီၢ်သူလ့ၤက့ဒီး ကဲပှၤကၠီၣ်တဲၣ်ကီၢ်က့ဒီး ယမၢဂဲၤယၤပှၤအတၢ်ဖးကီညါနၤ ခုနၤ, ဒီးထဲဘၣ် ယမၢဂဲၤသုးခိၣ်နၢၤဒါဒ်န့ၣ် တဲအတၢ်တူၢ်လီၤညီခံဘျီဒံးလီၤ. ယမၢဒီးအဂဲၤယၤဒ် ဖုဆၢစဲ တဲဘၣ်တၢ်တူၢ်လီၤတဘျီခံဘျီဒံးလီၤ. ယမၢအဂဲၤယၤဒ်ဘိးစ့ဝဲဒ်န့ၣ် တုၤနီတဘျီဒံးဘၣ်. ယကွၢ်တၢ်အံၤန့ၣ် ယဘၣ်ဃ့ကစၢ်ယွၤဒီး ယဘၣ်မၢဒီပုၢ်ဒီဝဲၢ်ဃ့စၢၤယၤနီၤ, ပှၤကီၢ်ကၠီၣ်တဲၣ်လၢကဲခိၣ်ကဲနၢ် ဘၣ်မူဘၣ်ဒါလၢကဲသုးခိၣ် ကဲပလံၤခိၣ် ကဲပဒိၣ်လၢအဘၣ်မူဘၣ်ဒါဖးဒိၣ်လၢန့ၣ်ဒီး နမၤစ့ဒီး မၤဒီးကွၢ်ဂၤမံၤဂၤမံၤလၢကျဲဂၤဘိဂၤဘိန့ၣ်, မ့ၢ်လၢပှၤဂီၢ်မုၢ် မ့ၢ်လၢတၢ်တမၤ မ့ၢ်လၢတၢ်အိၣ်ဖှိၣ် မ့ၢ်လၢတၢ်ဘူၣ်တၢ်ဘါခိၣ်နၢ်ကျါန့ၣ်ဒီး ဒ်ယဝံသးစူၤတၢ်န့ၣ်နီၤ, ကျဲးစၢးယၤတၢ်အီၣ်တၢ်အီဒီး အိၣ်ထံထၣ်ပအိၣ်ထံခံ အိၣ်န့ၣ်ပမ့ၢ်ဆၣ်မ့ၢ်ဆွံန့ၣ် ပပုၢ်ပဝဲၢ်ဂဲၤထံဂဲၤကီၢ်ဘၣ်ကိၢ်ဘၣ်ဂီၤဒံးအခါန့ၣ်ဒီး ပကဲတၢ်ဘူၣ်တၢ်ဘါခိၣ်မ့ၢ်ဂ့ၤ, ပကဲခိၣ်ကဲနၢ်မ့ၢ်ဂ့ၤ, ပကဲမိၢ်ကဲပၢ်မ့ၢ်ဂ့ၤဒီး ပဂဲၤဆၢထၢၣ်သးလၢတၢ်အီၣ်တၢ်အီထံဒီးကၢ်နီၤဖုနၤ, ဘၣ်သးတဘီဘၣ်အံၤ ယပုၢ်ယဝဲၢ်ကၢ်နီၤဖုနၤ. မ့ၢ်ယအဲၣ်ဒိးသံကွၢ်နၤတခါန့ၣ် အဝဲဒၣ်အိၣ်ဝဲဒၣ်ယိယိဖိလီၤမ့ၢ်နီၤ. အဝဲဒၣ်ခဲကါဒုးနပာ်ဖျါထီၣ်ဝဲဒၣ်နတၢ်တီခိၣ်သူၣ်ပာ်သး ဒီးနတၢ်အဲၣ်နပှၤကလုာ်ဒီးနတၢ်မၤစၢၤဝဲဒၣ်ပှၤကလုာ်လၢအအိၣ်တ့ၢ်လၢထံဆၢကီၢ်ဆၢသ့ၣ်တဖၣ်လၢအဃ့ၢ်မှံဟးဖျိး ဒီးနပာ်ဖျါတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်ဂ့ၤဒိၣ်မး, ဒီးပာ်ကဖၢလၢသးဒိၣ်မုာ်ဒိၣ် အဝဲဒိၣ်မးမ့ၢ်နီၤ လၢနဖီခိၣ်, ဒီးပသ့ၣ်ညါဝဲဒၣ်လၢတၢ်တခါအံၤဒုးန့ၣ် ဖဲသုးက့လွံၢ်ခဲကဲမ့ၢ်နီၤ ပထံၣ်ဘၣ်ဝဲဒၣ်လၢကမျၢၢ်သ့ၣ်တဖၣ်တဲ ညံအတဲ ထီဒုးထီဒါသးလၢခိၣ်နၢ်မ့ၢ်ဂ့ၤ ဒီးတဲအါလိာ်သးမ့ၢ်ဂ့ၤ ခဲကဲဒုးန့ၣ် ဘၣ်လၢတၢ်ပၢၢ်ဆၢဆၢကတီၢ်အဃိန့ၣ် ဒီးတခီတခီထံၣ်ကမၣ်လိာ်သး လၢနမၤပယီၤတၢ်မၤ ယမၤပယီၤတၢ်မၤ, နမ့ၢ် NCA ပှၤ နမ့ၢ်အဝဲမနုၤဒုးပှၤ PDF ပှၤ အမျိုးမျိုးလီၤနီၤ. လၢပကနၣ်တနံၤတနံၤဒီး ပနၢ်ဟူဘၣ်တၢ်ဂ့ၢ်သ့ၣ်တဖၣ်န့ၣ်အါမး. အဃိန့ၣ်ဒ်နမ့ၢ်ဝဲဒၣ် ပှၤအဝဲသရၣ်ဒိၣ်တဂၤ ဒီးပှၤလၢအဂဲၤထံဂဲၤကီၢ်တဂၤအသိးန့ၣ် တၢ်ဂ့ၢ်တဖၣ်န့ၣ် နအဲၣ်ဒိးဟ့ၣ်ကူၣ်ဝဲဒၣ် အဝဲဒၣ်ပပှၤကမျၢၢ်လၢန့ၣ်တကပၤဒ်လဲၣ်, လၢတၢ်ဘံဘူဆၢကတီၢ်န့ၣ် အဝဲအစံးစိၤဒီးတခါတဂၤဒီး မ့ၢ်ခုယဘၣ်သးတဲဒ်အံၤနၤ, ယဲဒၣ်ဒီးယကဲကညီဖိဆံးတဂၤ ဖုဘါအူကၠံအဖိအလံၤတဂၤက့ဒီး ယဘၣ်သးတဲယပုၢ်ယဝဲၢ်ယမိၢ်ယပၢ်ဒ်အံၤနီၤ, ပှၤကိးဝဲဒၣ်အီၣ်ဒီးအူဆူၣ်ကတိၤန့ၣ်ဒီးဆိကမိၣ် တချုးလၢပကပၢပူၤပၢဆါလိာ်သးဒံးဘၣ်, တချုးလၢပဆိကမိၣ်ကမူၤကမၣ်လိာ်သးဒံးဘၣ်န့ၣ်ဒီး ဆိကမိၣ်လၢယဘၣ်သးတဲယမိၢ်ယပၢ်ယပုၢ်ယဝဲၢ်ယဖိမုၣ်ဖိခွါ ပှၤလၢအမၤတၢ်ကစီၣ်မ့ၢ်ဂ့ၤန့ၣ် ပဘၣ်ကၠီၤတဘ့ၣ်န့ၣ် ယတၢ်ကတိၤဒိၣ်အံၤမး ကဲဘျုးကဲဖှိၣ်ကဲဂံၢ်ကဲဘါလီၤ. မၤကဲတၢ်လီၤပြံလီၤပြါ ကဲတၢ်လီၤဆံးလီၤစှၤ ယတၢ်ကတိၤဒိၣ်မး မ့တမ့ၢ်တၢ်မ့ၢ်တၢ်တီဘၣ်မး ကဘၣ်သူၣ်ပာ်သူၣ်ပာ်သး, ကကဲထီၣ်တၢ်သူၣ်ဆး, ကကဲထီၣ်တၢ်ပူၤလီၢ်ပူၤကျဲ, ယဘၣ်သးကဲအံၤဒၣ် ကန့ၢ်နတၢ်ပၢဆှၢအခါ ဒီးတၢ်ဒုးတၢ်ယၤအခါ, တၢ်ဂဲၤန့ၢ်က့ၤထံကီၢ်အခါ, တၢ်ကတိၤဖဲလဲၣ်ထံၣ်လဲၣ်လၢ မ့ၢ်ဒုးလီၤစၢ်ပှၤဂၤအဂံၢ်ဘါလၢတၢ်ပၢဆှၢန့ၣ် အိၣ်ကီးသးဖးစၢၤမး လီၤထဲဘၣ် ပတတုၤလၢဖီတၢၢ်ဒံးဘၣ်. လၢတၢ်န့ၣ်အဃိ ဘၣ်မံၤမံၤ ပတထံၣ်အကံၢ်အဂီၤဒၣ်ပတဲ, ပမ့ၢ်တဲဝံၤဒီး မ့ၢ်ကဲထီၣ်တၢ်မ့ၢ်တၢ်တီဘၣ်ဒီး ကဲဒီးက့ၤသးအ့ၣ်လိာ်ဖျါလၢတၢ်ပူၤလီၢ်ပူၤကျဲကဲန့ၣ်မးနီၤ. လၢတၢ်န့ၣ်အဃိအိၣ်တဘျီနၤ, ယလဲၤအိၣ်ပှၤစံးဘျုးလၢကီၢ်သူလ့ၤပူၤတဲဝဲဒၣ် ကရၣ်ဒိၣ် တဲဒၣ်ယဲယမၤစ့ပှဲၤအံၤလီၤ ယစးပှၢ်လံတဲဝဲဒၣ်, ဒီးယစးပှၢ်လံ ယဟးထီၣ်လၢယမူယဒါလံ တဲဒၣ်ပှၤတဲဆါယၤဒံး, ပှၤတကျါတဲဆါတကျါ ယကွၢ်မး ကခးဘၣ်ပယီၤဂၤဂၤဒီး ခးဘၣ်ပယီၤနီတဂၤဒံးဘၣ် တဲဝဲဒၣ်. ယကနၣ်မ့ၢ်တၢ်ဘၣ်ဘျီဘျီန့ၣ် ဒ်ခီ, ယဆိကမိၣ်လၢပှၤတဲတၢ်ကစီၣ်အီၤလိၣ်ဒိၣ်, ပှၤပၢဆှၢတၢ်အီၤလိၣ်ဒိၣ်, ပှၤဖီၣ်သူၣ်နၢ်အီၤလိၣ်ဒိၣ်, ပှၤဖီၣ်ထွဲတၢ်လိၣ်ဒိၣ်ဒီး တုၤလၢပကတဲ တုၤလၢပကပျၢ်လီၤဒီး ပဆိကမိၣ်ကွၢ်ထံကွၢ်တစဲး ဒီးပသးခံကွၢ်တစဲး, ပပှဲၤထံကွၢ်တစဲးမး အကံၢ်အဂီၤမ့ၢ်ဧါတမ့ၢ်ဧါ. ယဆိကမိၣ်တၢ်တိၢ်န့ၣ်မ့ၢ်ကုၢ်ထီၣ်ဒီး တၢ်တမံၤမံၤန့ၣ် ပှၤစးပှၢ်တဲအဂ့ၤကတၢၢ်န့ၣ်န့ၣ် ထံၣ်လိာ်သးမဲာ်ဒီးမဲာ်န့ၣ်န့ၣ် တၢ်ခဲလၢာ်ကလီၤဘှါကဲမးခုဒၣ်. မ့ၢ်ဘၣ်မနုၤအဃိ ပကွၢ်လီၤတၢ်ကစီၣ်ဝဲန့ၣ် နခးပယီၤ ယမၤယပှၤကလုာ်, နတခးပယီၤဒီးနကဲပယီၤ, အဃိန့ၣ် တၢ်သ့ၣ်တဖၣ်န့ၣ် ပမ့ၢ်ပာ်လၢနီၣ်ဂံၢ်တၢန့ၣ် ပပှၤကလုာ်န့ၣ် ဃူတသ့ဘၣ်မးနီၤ. အဝဲတၢ်တကးဒ်ယနၢ်ပၢၢ်လၢတခီတခီ ပက တၢ်လၢပမၤသံဒီးပကမၤ, ပတတဲဆါလိာ်သးဘၣ်. တၢ်လၢအဝဲသ့ၣ်တစၢန့ၣ် တမၤဘၣ်ဒီး ကမ့ၢ်လၢအတၢ်ရဲၣ်တၢ်ကျဲၤတခါခါဖီခိၣ်တဂၤလၢတၢ်ကရၢကရိတဂၤဒီး အတၢ်ဆိကမိၣ်တဂၤလၢအတၢ်ရဲၣ်တၢ်ကျဲၤတဂၤလၢအတၢ်ခူသူၣ်ဒၣ်ဝဲမးနီၤ. အဃိန့ၣ် မ့ၢ်သ့အီၤဒ်န့ၣ် ပှၤလၢအခးပယီၤစၢန့ၣ် ဟ့ၣ်ဂံၢ်ဟ့ၣ်ဘါ, ပကဟ့ၣ်ဂံၢ်ဟ့ၣ်ဘါဆူၣ်ဆူၣ် မၤဆူၣ်ဆူၣ်, ပှၤလၢတခးဒံးဘၣ်စၢဒီး ပတမၤစၢၤဒံးဘၣ် ဒီးပတတဲဆါသကိးနီတဂၤဘၣ်မး, ဒီးပတတဲလီၤဟးဂီၤဝဲဒၣ်အသူၣ်အသးဘၣ်. ပသ့ၣ်ညါအတၢ်ဖံးတၢ်မၤသနာ်က့န့ၣ် ပကျဲအိၣ်န့ၣ်ပကလဲၤဒီး ပတၢ်မၤအိၣ်န့ၣ် ပကမၤဒၣ်ဝဲမးနီၤ. အဃိန့ၣ် အဝဲဒၣ်မ့ၢ်တၢ်ဆိကမိၣ်တခါမး. တၢ်ဂၤဒီးတၢ်ကူၣ်ဘျုးချံတဲပၠးတလၢာ်ဒံးဘၣ် ကီးအိၣ်ကျၢၤလီၤဒၣ် လၢဂဲၤထံဂဲၤကီၢ်အကျိၤန့ၣ်မး. မ့ၢ်မ့ၢ် အဃိန့ၣ် ပပှၤကလုာ်ကဒဲကဒဲလီၤမး အဝဲပကတဲအါလိာ်သးအဂီၢ် မ့ၢ်ဆိကမိၣ်တဲသကိးလၢ စီၤနီၢ်ခိၣ်ဖီခိၣ်န့ၣ် ကဂ့ၤဒိၣ်မးနီၤ. အဝဲတမ့ၢ်ပှၤတၢ်ဂ့ၢ်ဘၣ် မ့ၢ်ဒၣ်ပနီၢ်ကစၢ်တၢ်ဂ့ၢ်ဒီးမိၢ်ပၢ် ပအီၣ်မ့ၤတကပၤဃီလီၤဒီး အဃိန့ၣ် ပှၤအီၣ်မ့ၤဒီးမ့ၢ်ဘၣ်တီၢ်သ့ၣ်ဖးသပၢၤဒ်သိးလၢဟံၣ်ပူၤဒီး ပကတီၢ်သ့ၣ်ဖး, မ့ၢ်လၢကလံၤကျါ ပသုတမၤတဂ့ၤမး တကဲဝဲဒၣ် တၢ်လၤတၢ်ကပီၤလၢပပှၤကလုာ်ဖီခိၣ်ဘၣ်. အဃိန့ၣ် လၢခံကတၢၢ်ဒ်န့ၣ် အဲၣ်ဒိးတဲအါထီၣ်တၢ်အိၣ်တခါခါန့ၣ် တၢ်လၢတသံကွၢ်ဘၣ်နီၤ. ယဆိကမိၣ်လၢအဂ့ၤကတၢၢ်န့ၣ်ဒီး ဒီပုၢ်ဒီဝဲၢ်တဂၤလၢတၢ်စူၢ်တၢ်နာ်တဂၤ တၢ်စူၢ်တၢ်နာ်ဒီး ပကဆ့ၣ်နီၤထီၣ်စးလၢတၢ်ထုကဖၣ်ဒီး ပကကိးထီၣ်တၢ်ထံတၢ်တီကစၢ်ယွၤလၢ ပကတုၤဖီတၢ်မဲာ်ချံ, ကနံၣ်န့ၣ် ယဘၣ်သးတဲကတၢၢ်မံၤ ပစးဟးဂီၤဃုာ်ဒီး ပခီၣ်ပှ့ၤတနွံတနွံလၢပန့ၢ်က့ၤပယီၤအ တၢ်ဃၢၤတၢ်ဃီၣ်ဒီး ပပှၤကလုာ်ဘၣ်ဒိယီၤတဘျုးဂၤ, ပစးလီၤကထံၣ် လၢသုးက့ယဲၢ်ဘၣ်ဒိတဘျုးဂၤ, ပစးလီၤကထံၣ် လၢသုးက့ဃုဘၣ်ဒိဒီးတဘျုးဂၤ, ပစးလီၤကထံၣ်ဒီးလၢသုးက့တၢ သုးက့ခံ သုးက့သၢ လၢတၢ်န့ၣ်အဃိဒီး ယဘၣ်သးတဲဒ်အံၤနီၤ, ပစးဟးဂီၤဃုာ်ဒီးဖိမုၣ်ဖိခွါကိးဂၤ လၢဘၣ်လုၢ်ထီၣ်သးလၢကီၢ်သူလ့ၤဒ် ပဝဲလၢပမူဒံးခီဒီး မၤမ့ၢ်သ့ဒီး ပအဲၣ်လီၤကွၢ်သးအါထီၣ်စ့ၢ်ဒီး ပဃုထီၣ်ကွၢ်အါထီၣ်စ့ၢ်ဒီး ဒီးလၢတၢ်ဆီၣ်ထွဲမၤစၢၤလၢပကန့ၢ်က့ၤကီၢ်သူလ့ၤချ့ချ့ယဲၢ်ပခုနၤ မ့ၢ်တၢ်ဘျုးနီၤသရၣ်နီၤ လၢနဟ့ၣ်ယၤနတၢ်ဆၢကတီၢ် สวัสดีค่ะ สวัสดีค่ะ တၢ်ဘျုးဖးဒိၣ်.